ကဲ, မ့ၢ်လီၤအံၤ, ပှၤ ကဟဲဆ့ၣ်နီၤတၢ်တခါလၢကနီၣ်ဘၣ်ညီလၢမုၢ်သူမုၢ်လီၤယလီၤ, သုမၤသးမ့ၢ်ဆ့ၣ်နီၤဒီးမုၢ်ဖိတဂၤဒီး, ကလဲၤနာ်က့လၢ ယမၤဃုမၤဘၣ်ဒီးတထဲလၢၤဘၣ်, မ့ၢ်ဧါ, ဆ့ၣ်နီၤခံခါဒီးထံဘူးဂၤဘူးဂၤဘူးဒီးတၢ်အီၣ်ဖိတပာ်ဝဲဒ်ဆိကမိၣ်ဒီး တၢ်မုာ်ဘၣ်ဒီးကန့ၣ်ဃီဒီးတဝံၤ, ကန့ၣ်ဝဲအါမ့ၢ်ယၤန့ၣ်အီၣ်အူလၢယၤ, ယၤန့ၣ်ယကဲပှၤပိာ်မုၣ်တလၢ်ဒၣ်လၢယၤန့ၣ်, ခုပှၤပိာ်မုၣ်မးယၤန့ၣ်, ဒီးပညါနၤကနၤလီၤနီၤ, မ့ၢ်ဆ့ၣ်နီၤခံဂၤဒီးဆိကမိၣ်သးက့လဲၤက့အါနာ်က့ကဘၣ်, တနၣ်ရံၣ်က့ဖီၣ်ဂ့ၤ တနၣ်ရံၣ်တမၢဂ့ၤ, ဘှါကၢ်လီၤယၤန့ၣ်, မ့ၢ်ဧါ တၢ်ခါဘၣ်ဘၣ်လၢယမၤသ့သ့, ဘၣ်ဘၣ်လၢယဟံးသ့တၢ်ခါ, နာ်က့ဘၣ်ခိးကွၢ်လၢ, ယကခိးကွၢ်ဆၢလၢ ပှၤ comment ယၤမး, ပှၤမုၣ်ကနီၤမ့ၢ် comment ယၤဒီဒူၣ်ဒီး ယဟဲဘှီတခါလီၤတံၢ်လံတၢ်ခါ, ကန့ၣ်ဝဲ, ယဟံးလီၤက့ၤက့လီၤလၢယခီၣ်ထံး, က့ၤက့လီၤလၢယခီၣ်ထံးဘှဲဘှဲလီၤဒီးခံဂၤဒီးအီၣ်အူလံ ဘၣ်ခိးကွၢ်လၢပှၤ comment ယမးနီၤ, မ့ၢ်တဲအၢ, တံၢ်ဧၢ ယလဲၤလီၤအံၤဒ်လိၣ်ဘၣ်, အန့ၣ်ဒ်တံၢ်ဘှီဒီးဟါ, တန့ၢ်ဘၣ်, နဟးအ့စ့လီၤမနီၤ, အ့စ့လီၤမနီၤ, ဒီးပညါ, နီၢ်မ့ၢ်ဆ့ၣ်နီၤနကပာ်ဖဲမးနတဲယၤ, နီၢ်ဆ့ၣ်နီၤဘၣ် နီၢ်မ့ၢ်ဆ့ၣ်နီၤဒီးပအဲၣ်ဝဲယဲ, နီၢ်ဂၤဒီးပအဲၣ်ဒိၣ်ပှၤက့, မ့ၢ် တၢ်မၤလၢတဆ့ၣ်နီၤဘၣ်န့ၣ် မ့ၢ်ဆ့ၣ်နီၤကပအဲၣ်အဒိၣ်မ့ၢ်ဒံးပှၤကၢ်ဃုာ် လီၤတံၢ်ယၤ, လီၤတံၢ်ဝဲယနဲတဂၤဒီး, နကတၢ်ပတၢ်အဲၣ်ခိၣ်သ့ၣ်လၢအခီၣ်ထံးလံ, နကလၢနီၢ်တဆ့ၣ်နီၤဘၣ်လီၤန့ၣ် ပှၤမ့ၢ်ဟဲဆ့ၣ်နီၤန့ၣ်လီၤ, မ့ၢ်ဆ့ၣ်နီၤလိၣ်ဘၣ်တနံၤတနံၤလၢနက့ နစ့တနီၤနီၤနီၢ်မ့ၢ်ထိနၤန့ၣ် နမၤတဘၣ်ဘၣ်, တထိဘၣ်က့ၤပှၤစ့ၢ်ကီး, ဆိကမိၣ်ဘၣ်တၢ်မ့ၢ်ဖးက့ၤယဲ, ဘၣ်ဆိကမိၣ်ထံဆိကမိၣ်ဆး နတရံးဃီဖဲန့ၣ်က့, နတရံးဃီဖဲန့ၣ်, ဝံၤလံယၤ.